မုၢ်ဆိပၢၤအိၣ်ဆူၣ်အိၣ်ချ့ မၤန့ၢ်အီၤကဲပူၤဒံပူၤဒါ, ပူၤဒံပူၤဒါကိးဒံကိးဂၤနီၤ ဒီပုၢ်ဒီဝဲၢ်နီၤ. တနံၤညါအံၤန့ၣ်နီၤ, ယကလဲၤဃုအီၣ်စၢၤက့ၤဝဲဒၣ်ယဒီပုၢ်ဒီဝဲၢ်လၢ ယခးဝဲဒၣ် ဘီသိၣ်မနၤဂ့ၤတဒုနီၤ. ဘီသိၣ်မနၤဂ့ၤတဒုန့ၣ် ယခးဒုဘၣ်, ယလဲၤကွၢ်တဘူးဘၣ်, စံးဒၣ်န့ၣ် မုၢ်ဟါမးနီၤ, မုၢ်ဟါဘျီဒုကွၢ်တဖျါမူမူနီၤနီၤ, ဒီးန့ၣ် ယခးထးဖီဝံၤလီၤန့ၣ် အဝဲစံၣ်လီၤနီၤ, စံၣ်လီၤဖဲတၢ်ဖီလာ်တကုာ်လီၤန့ၣ် အကညီၤသီၣ်ဂုၤဂုၤအဃိသတးန့ၣ် ယလဲၤကးဘူးတဘူးဘၣ်မး, ယမ့ၢ်လဲၤဒီး ယကွၢ်ဒီးတဖျါဘၣ်, ယကွၢ်ဒီးတဖျါ ယမ့ၢ်လဲၤလီၤဒီး အဝဲမ့ၢ်ညိဒဲးဒီး ယဒုးထံၣ်အဂီၢ်ဒီးဘၣ်နီၤ. အဃိသတးန့ၣ် တဂီၤညါအံၤန့ၣ် ယကလဲၤဃုအီၣ်ယဒီပုၢ်ဒီဝဲၢ်နီၤ, ဃုအီၣ်မ့ၢ်ဘၣ်ဒီး ဟဲက့ၤဖီယဒီပုၢ်ဒီဝဲၢ်, ဒုးအီၣ်ဒီပုၢ်ဒီဝဲၢ်ကိးဒံကိးဂၤလီၤနီၤ. မ့မ့ၢ်လၢ ဘီသိၣ်ညါန့ၣ် ဘီသိၣ်ညါန့ၣ် အဝဲန့ၣ်မ့ၢ်အီၣ်ဘၣ် တနံၣ်တဘျီမး နွံနံၣ်တဘျီန့ၣ် အဂ့ၤမး အဂ့ၤမးနီၤ, အဂ့ၤသံသီမး ဖးကျါန့ၣ် နဃုအီၣ်တဘၣ်ကီကီလၢၤဘၣ်ဘျီညါ, ဒီးဖိသၣ်ခါန့ၣ် ပအီၣ်ဘၣ်နီၤ, တုၤလၢပနီၢ်ဒိၣ်အီၤဃုအီၣ် ပမၤအီၤတပီၢ်နံၣ်ညီညီလၢၤဘၣ်. နအံၤန့ၣ် ဒ်လဲၣ်ဒ်လဲၣ်လိၣ်ဘၣ်, ယခးမနၤဂ့ၤတဒု, ဘၣ်ဒ်န့ၣ် ဘၣ်လီၤတံၢ်လံနီၤ, ဘၣ်လီၤတံၢ်လံ, ဆိကမိၣ်လၢကသံစ့ၢ်ကီးလီၤ, ကသံလီၤတံၢ်လီၤ, အမ့ၢ်တသံဘၣ်ဒီး မၤတဘၣ်အံၤဘၣ်နီၤ, အဝဲ တပြံဘၣ် ဖးဒိၣ်ကံညါ, ဘီသိၣ်ခံဒုန့ၣ် ဟးခံဒုမးနီၤ, ဟးခံဒုခးချုးတဒုလီၤ, အဝဲတဒု လၢကျိပိာ်ဒီး အဝဲတဒုညိဒၣ်ရဲၣ်လီၤ, ညိဒၣ်ရဲၣ်အဃိသတးန့ၣ် အဝဲ ခးတချုးဘၣ်, ခးချုးတဒုန့ၣ်လီၤတံၢ်လံ, ဘၣ်ဒ်ဘၣ်လီၤတံၢ်လံ, သံယၤတသံယၤဒ်တဘၣ်ဘၣ်, ကြၢးသံမးနီၤ, ကြၢးသံစ့ၢ်န့ၣ် အက့ၤစံၣ်လီၤဖဲနီၤ အသီလီၤဖဲနီၤမး, တခဲပ့ၢ်ဒီး တခဲဒီဘ့ၣ်ဒီဘၣ်အဃိသတးန့ၣ် ဒီး တထံၣ်လၢၤဘၣ်မး, ယကွၢ်တဖျါဘၣ် မနၤခီယၤနီၤ, အဃိသတးန့ၣ် အဝဲ ယကလဲၤဃုယၤနီၤ, လၢတဂီၤညါ, ယဒိးမ့ၢ်လဲၤမဟါဒီး ကကၠိဝဲညီဒီး ကယါဒီးယၤဒီး, ယဒၣ်လၢယကပာ်သံမးနီၤ, ပာ်သံအီၤ ယကလဲၤဃုယၤလၢတဂီၤညါ, လဲၤလီၤ, လဲၤလံနီၤ, လဲၤလံ ပကထံၣ်လိာ်သး, တၢ်အိၣ်သးကဒ်လဲၣ်ဒ်တဘၣ်ဒံးဘၣ်နီၤ, နကန့ၣ်အဘၣ်ဒံးဘၣ်, ခးဒ်ဘၣ်လီၤတံၢ်မးနီၤ, မၤသံအတံၢ်န့ၣ် ပတဲလီၤတံၢ်တသ့ဘၣ်မးနီၤ, မ့မ့ၢ်လၢဘၣ်န့ၣ်လီၤတံၢ်လံ ဖဲယခးလီၤန့ၣ် အသွံၣ်လီၤမးနီၤ, အသွံၣ်လံလီၤ, လဲၤကွၢ်တဘူးဘၣ် ခီဖျိသးလၢမုၢ်ဟါဃိသး, ဖဲမဟါဟါလီၤခီန့ၣ် ယခးန့ၣ် အအိၣ်ဖဲလၢၢ်ဖျၢၣ်အခိၣ်မးနီၤ, အိၣ်ဖဲလၢၢ်ဖျၢၣ်အခိၣ်, မ့မ့ၢ်အဝဲတဒုန့ၣ် အိၣ်လၢတဖျၢၣ်အခိၣ်, အိၣ်လၢတဖျၢၣ်အခိၣ်, နာ်က့န့ၣ် ဖးချ့ညါလီၤ အခွ့တထီတံၢ်နီၤ, ယထံၣ်န့ၣ်လၢ နဒုန့ၣ်ယခးဖိန့ၣ် ညိလီၤဒၣ်ရဲၣ်လၢလၢၢ်ဖျၢၣ်အခိၣ်, ညိလီၤဖဲလၢၢ်ဖျၢၣ်အခိၣ်လီၤန့ၣ် ညိလီၤလၢသ့ၣ်ဝဲန့ၣ်ခီထံးဒံး, အကညီၤသီဖဲန့ၣ် ဘၣ်မနုၤယအိၣ်လၢအဖီခိၣ်လၢန့ၣ်, ယအိၣ်လၢဖဲန့ၣ်ဖဲန့ၣ်လီၤဒီး ယခးအီၤန့ၣ်, ယခးဖဲန့ၣ်ဒုး အအိၣ်လၢဒုန့ၣ် အညိဂီၤလ့ပာ် အဝဲ ယအိၣ်လၢ ယအိၣ်လီၤန့ၣ် ယအိၣ်လၢန့ၣ်မး, ယအိၣ်လၢန့ၣ်ဘျီန့ၣ် ယခးအီၤ နကွၢ်ဖျါတရှဲမုၢ်နီၤ မုၢ်ဟါလီၤကဒီးဘျီ, လၢခးထးန့ၣ် ယခးဖဲထး သီဖိဒီး ဟဲက့ၤညိလီၤဖဲကြိၣ်, ညိကြိၣ်ဝဲထးညိလီၤတထံၣ်ကြိၣ်န့ၣ် လၢန့ၣ်, လၢန့ၣ်လီၤလၢအဝဲတဒုအီၤ လီၤပျံၤ, လၢယတခးဘၣ်ဒုန့ၣ် အအိၣ်လၢနီၤ ယတခးဘၣ်ဒုန့ၣ် အအိၣ်လၢလၢၢ်ဖျၢၣ်ခိၣ်နီၤ, လၢၢ်ခိၣ်လၢခးထးန့ၣ် ညိဂီၤလ့, ညိဂီၤတၢ်တဖျၢၣ်ခိၣ်, ဘျီန့ၣ် ယဆိသးအကညိလီၤလၢတၢ်ဖီတၢ်လ့ဘၣ် တမ့ၢ်, ညိလီၤညိဂီၤလၢလၢၢ်လၢန့ၣ်ဖျၢၣ်, လၢန့ၣ် အဖျါဖျၢၣ်န့ၣ်, ညိဂီၤလၢဖျၢၣ်န့ၣ်အခိၣ်လီၤဘၣ် ညိလီၤတဲာ်ဝဲလၢအဖီလာ်ပူၤ, သီပြူၤပသ့ၣ်ဘၣ်န့ၣ်, ဘျီဒီးယအိၣ်ဖးယံာ်မးနီၤ, ဖးယံာ်မးမး ယဟဲက့ၤလီၤကွၢ်, ယဟဲက့ၤလီၤကွၢ် မဟါန့ၣ်အသွံၣ်လီၤမးနီၤ, တဟါညါအသွံၣ်တလီၤ တဂီၤညါအသွံၣ်တလီၤ ဘၣ်မနုၤဃိလဲၣ် မနၤဂ့ၤမူခိၣ်စူၤမး, မူခိၣ်စူၤမနၤဂ့ၤဒီနၤလီၤဒီး ယလဲၤကွၢ်ဃု ဃုဝဲတဘၣ်လၢၤယဘၣ်နီၤ, ဃုတဘၣ်လဲၤလီၤ ယလဲၤလီၤဖျိလၢထံကျိညါ, ဃုတဘၣ်လၢၤဘျီဒီး ဒီး မၤတဘၣ်ဝဲလဲၣ်နီၤ, ဟး ယဟဲကဒီးတဂၤ ယဆိယတၢ်ကွဲယသကိးဒီး ယသကိးလၢတချုးအဃိသတးဒီး ယဟဲတဂၤဝဲဃုဃုတဘၣ်လီၤဒီး ဃုတဘၣ်မၤတဘၣ်လၢၤ, ကွၢ်လံ ယပတြၢၤလၢ အဝဲတဒုနီၤ, အတဘိးအကအိၣ်ခီယီၤဘျုးဖးအါညါ, ကွၢ်စၢ်ဝဲ, လ့ၣ်နီၤ, အိၣ်လ့ၣ်န့ၣ် ညိၣ်ဃီဒၣ်ရဲၣ်လၢ လၢန့ၣ်တဖျၢၣ်, လၢတဖျၢၣ် အတညိၣ်ဒီးခၢၣ်သးတဖျၢၣ် ညိၣ်ဒၣ်ရဲၣ်လၢတဖျၢၣ်, ဖးယံာ်ညါနီၤ, တကတၢၢ်န့ၣ်ဆှံန့ၣ်, တဘူးဘၣ်န့ၣ်, လီၤပျံၤ ဖးကလဲၤမ့ၢ်ဖျါဖီၣ်နၤဒ်တမ့ၢ်တၢ်ဂ့ၤဝဲလဲၣ် ဖီၣ်နၤချုးဝဲမူမူနီၢ်နီၢ်ဝဲန့ၣ်, အဝဲဒ် ယၤဝဲတဒုန့ၣ်, တဂၤတဒုအီၤ, ပှၤကဘီယူၤဝဲလီၤ သးကခးနၤ မၤကနၣ်သးတဘျီဖိ, ခးမ့ၢ်ခးဘၣ်လဲၣ်, သီယံၤလီၤကိညါ ဃုဂ့ၤတဘၣ်လၢၤဘၣ်နီၤ, ဃုဂ့ၤ, ဃုအီၣ်ဂ့ၤဘၣ်သိးတဘၣ် ဆိနၤက့ၤအီၣ်ပၢၢ်ဘၣ်သိးညၣ်တဝီဒီးနီၤ, တအီၣ်လၢဘၣ်သိးညၣ်ဖးယံာ်လံ အဘၣ်သိးညၣ်န့ၣ် အဝဲနသံနသံမးနီၤ, အဘဲ အဘဲ ပှၤတအီၣ်ဝဲညီနုၢ်လီၤလံ ပှၤအီၣ်ဝဲတဘဲယံာ်ဘၣ်, မ့မ့ၢ်လၢ ဆၢကတီၢ်ခဲအံၤဒ် တၢ်နၢဖီၣ်ဒီးတၢ်နမူသ့ၣ်မတၤသ့ၣ်နၢလီၤမးနီၤ ကဘဲဆိ, ဖိသၣ်ခါပှၤဖီၣ်ယံာ်လီၤ ပှၤယိယိနီၤ သိတပာ်ချါတပာ်အီၣ်, ဒီးအီၣ်လၢာ်ကၠီဖိသၣ်ခါ, လီၤဒီး တၢ်နမူနသးဂ့ၤကဲဒ်မ့ၢ်ဆိကမိၣ်မ့ၢ်ဖီမူမူနီၤနီၤဒီး အီၣ်ကဖးဘဲ, ပှၤဖးဒ် ထွံၣ်ဖိဒီးထွံၣ်န့ၣ် အပျံၤဘၣ်သိးမးနီၤ, မ့ၢ်နၢဘၣ်ဝဲန့ၣ် ဝဲ ကွံာ်ခိၣ်ကွံာ်ခံ အတဟးဖးယံာ်ဒ်မးသ့ၣ်ညါ, အဖးယံာ်အဃိသတးန့ၣ် တထံၣ်လၢၤ မ့ၢ်ထံၣ်ဝဲ မ့ၢ်နၢဘၣ်ဝဲဒီး မၤဘူးဝဲဖဲတဘူးဘၣ်. အပှၤနီၤ အဝဲ တနံၤညါဆိသးသးဖီၣ်လၢဘီၣ်သိၣ်ဒုဒီး ဖီၣ်န့ၢ်လၢလံာ်ဘီခံဒုအီၤနီၤ, သးဖီၣ်ဘီၣ်သိၣ်န့ၣ် တမ့ၢ်နီတမံၤဘၣ်, မဟါဟါလီၤခီန့ၣ်မးနီၤ, မဟါဟါလီၤခီန့ၣ် ယထံၣ်ဝဲဒၣ် ထီၣ်မံၤအကျိတဂီၤနီၤ, ထီၣ်မံၤကျိတဂီၤအဃိသတး သီသီဖိယဒွးယကပိာ်, ယဟးလူၤပိာ် ယဟးလူၤလူၤ ဃုပိာ်ဃုပိာ်ဝဲဒီး ယထံၣ်လၢတၢ်သွံၣ်လီၤ ဒ်သိးပှၤယူလီၤဝဲအလီၢ်န့ၣ်မးနီၤ, ဆိသးလၢ အဝဲ ပှၤကညီခးန့ၢ်ယကလဲၤလူၤအကျိလၢ ဘၣ်သ့ၣ်မ့ၢ်ခးန့ၢ်ဝဲ က့ၤဝံမ့ၢ်တန့ၢ်ဘၣ်ဒီး ယကဝံကီးမးနီၤ, ဒီးယလဲၤလီၤလဲၤလီၤကွၢ်လီၤသီသီ သီသီ လီၤခၢၣ်မ့ၢ်သ့ မုၢ်ဟါလံ မုၢ်ဟါလီၤယီယီအဃိသတး လီၤဒုး ထံၣ်လၢတၢ်ကွ့လံခံဒုဒီး ကဲဘီၣ်သိၣ်မးနီၤ, ဘီၣ်သိၣ် ဖီၣ်ဝဲထီၣ်မံၤ, ဖီၣ်ဝဲထီၣ်မံၤလီၤဒီး ယကွၢ်အအီၣ်ဝဲလံ, အအီၣ်ဝဲနာ်က့ အီၣ်လၢ တလၢာ်လၢာ်လီၤခံတစဲးဖိလီၤ, အခံတစဲးဖိန့ၣ်ဒီး တၢ်ထွံၣ် ဘီၣ်သိၣ်ယါဝဲမ့ၢ်အီၣ်ဒီးအါတက့ၢ်အီၣ်ဝဲတၢ်မဲာ်ချံသ့ၣ်မတၤသ့ၣ်နီၤ, ဒီးယကွၢ်ကၠိဖျါ ယဆိကမိၣ်ယကခးလၢရ့ၣ်တဒုဒီး ခးယါလဲၣ်နီၤ, ခးပာ်သ့မုၢ်မုၢ်နီၢ်နီၢ်ဒီး မ့ၢ်တၢ်ခံဘၣ်လ့ဒၣ်မ့ၢ်တဘူၣ် မ့ၢ်လ့ဒၣ်မ့ၢ်န့ၣ် အဝဲဃ့လီၤမးနီၤ, မ့ၢ်တဃ့ဘၣ်ဒီး ကဲတဖျီၣ်နီၤကပှၤဒီး ဒီး ယခး ခးလၢ ကျိချံအဆၣ်ခိၣ်ဘီဒီး ခးလၢထူထူလၢနီၤ, ထူထူလၢအဆၣ်ခိၣ်ဘီမး, ယခးထးရ့ၣ်ဖိဒီး ရ့ၣ်ဖိအဝဲဒုးညိဒၣ်ရဲၣ် ခးတချုး, ဒီး ယဆိကမိၣ်သးလၢ ယလဲၤပိာ်အီၤတဘူၣ် အကညီၤကၢ်ဒီး အလီၤရ့ၣ်အလီၤန့ၣ်, အလီၤရ့ၣ်အလီၤကညီၤညီၤ ဒီးအတပံၢ်ဘၣ်မး ယဒွးလၢ အတပံၢ်ဘၣ်ယါန့ၣ် ဝဲလိၤလိၤ နမ့ၢ်လဲၤမၤ နမ့ၢ်လဲၤ မ့ၢ်ဘူးဒီး အဝဲလိၤလိၤယါန့ၣ် ကၠိနညီလီၤနီၤ, အဝဲန့ၣ်ပှၤချ့ မ့ၢ်ပှၤကလိာ်ကလာ်, အဃိသတး ယဆိကမိၣ်လၢ ယကပာ်သံအီၤဒီး ယ ဆၢသးယကပာ်သံအီၤဝံၤမး အဝဲ တဂီၤညါမး ယကဟဲဃုအီၤမး, ယဟဲဃုဟဲဒီဂီၤဃု အသွံၣ်ဒ်လီၤကပြုၢ်နီၤ, ယဃုဒီတဂီၤ ယဃုက့ၤတဘၣ်လၢ မ့ၢ်လဲၤဖျိဒီး ကြၢးမၤသံဒီး ယခးန့ၣ် ယဆိကမိၣ်ပာ်ဒီး တၢ်ဘၣ်ဝဲ ယဒွးလၢယခးကိးကိးဘိဖီခါမး မ့ၢ်ကလီၤတိၢ်တစဲးဖိနီၤ, ယဒွးမ့မ့ၢ်ဖ့ဖ့သိးသံလီၤမး, ယမ့ၢ်ယဒွးကလီၤတိၢ်လၢတစဲးဖိ, တၢ်မုၢ်နၤခီယါန့ၣ် တယာ်လီၤတံၢ်တဘၣ်ဘၣ်, အဘၣ်ဒ်ဘၣ် ဘၣ်ကနၤလၢသွံၣ်လီၤဘၢဘၢန့ၣ်နီၤ, နာ်က့ဒ် ဃုမ့ၢ်ဝဲ သးပှၢ်တဲဝဲ တိၢ်လၢဘီၣ်သိၣ်, တိၢ်လၢကဆီလီၤလၢပနၢ်နီၤ, မ့ၢ်ဝဲဒၣ်တနံၤညါဟဲဖီၣ်က့ၤလၢဘီၣ်သိၣ်ဒီး ဟဲဃုအီၤက့ၤဘီၣ်သိၣ်ဒုဒီးနီၤ, မ့ၢ်ဃုအီၤမ့ၢ်န့ၢ်ဝးလီၤဆါန့ၣ်လီၤပယီၤလၢ, ဆါဒီဒုန့ၣ်ပယီၤ, လၢအဘ့ၣ်နီၤ, အဘ့ၣ်အကု ဃုတဘၣ်လၢၤ, ဃုတဘၣ်လီၤဒီး န့ၢ်လံာ်ဘီခံဒံဖိ, လံာ်ဘီခံဒံဖိလီၤဒီး က့ၤဖီအီၤလီၤ, ဘၣ်က့ၤဖီအီၤနီၤ, လၢမုၢ်ထီၣ်ဒ်မ့ၢ်ဒၣ်, လၢမုၢ်ထီၣ်မ့ၢ်အဃိသတးန့ၣ် ဆိသးဟဲဃုဆိဝဲ, ဟဲဃုဆိမ့ၢ်ဝံၤမးက့ၤအီၤမ့ၢ်, ဃုပၢသံဃုတဘၣ် မုၢ်ထူၣ်မုၢ်ဃ့ဒ်နီၤ, ဘျီဒီး ဘၣ်က့ၤလီၤ, ယဆိကမိၣ်ဒီး ကဘၣ်လံလၢ မုၢ်ဃ့လီၤဘၣ်လံဒီး ဘၣ်က့ၤဖီမ့ၤဖီထံလီၤ. တနံၤညါဒ်လၢအဝဲ လၢပှၤအိၣ်တဂၤလီၤနီၤ, ဟးဘီလၢပှၤအိၣ်တဂၤလီၤတနံၤညါ, ဘီလၢပှၤအိၣ်တဂၤဒီး ဆိကမိၣ်သးကဃုအီၤဂ့ၤဖးဒုတဘၣ်, ဃုအီၤမ့ၢ်ဘၣ်ဒီးဝံတဂၤဒီးဖးနး, ဆိကမိၣ်ဝံတန့ၢ်ဘၣ်, ဝံတန့ၢ်ဘၣ်န့ၣ် ဝံကၠိသါ, ဝံကၠိသါတကုဝဲ ကဲအပှဲၤဘၣ်, က့ၤဖီလံာ်ဘီလီၤနီၤ, လံာ်ဘီမ့ၢ်ဘဲဒၣ် ဟဲဟးလိာ်ကွဲ, ဟးလိာ်ကွဲလၢ လံာ်ဘီတဒုသွါမးနီၤ, အဘုအဒုတကလီကလးဘၣ်, နဝၤဒံးချံပံတဒံဖိလီၤ, အဒံးချံပီလီၤ ဒံးချံအထီၣ်ခဲခဲလီၤနီၤ, အဒုအါယၤဂ့ၤမး, အလၢမ့တမ့ၢ်န့ၣ် ယခးန့ၢ်ထီၣ်မ့ၤတဒုဝဲ, ယသးကခးဒီး ယလဲၤထံၣ်ဆိလီၤလၢ ဘီသိၣ်တခါ, ဘီသိၣ်တခါဒီး လဲၤခးဒီးကွၢ်စၢ်နီၤ, ဘီသိၣ်လၢအဝဲနခးမ့ၢ်တပဲာ်ဒီး အညိဖဲန့ၣ် ဖးယံၤဖးယံၤမးနီၤ, ဃုအီၤတဘၣ်ကျီကျီ OK, ဒ်လဲၣ်လီၤန့ၣ် တနံၤညါဒ် ကဒ်ဆိလီၤနီၤ, က့ၤ ဆဲးဟးလိာ်ကွဲ, ဆဲးဟးလိာ်ကွဲတပ့ၢ်လၢၤဘၣ်, ဘၣ်က့ၤကဒါလီၤလီၤဘဲမး, လီၤဘဲလၢမ့ၢ်ကယီကယီလံ, ယက့ၤဖီအီၣ်လံာ်ဘီနီၤ, ဖီအီၣ်သကိးလံာ်ဘီညါဒီးယၤ, လၢယဒူယသဝီယလီၤယကျဲနီၤ, ယလဲၤထံစုကီၢ်နၢလီၤ, မ့ၢ်ယက့ၤလီၤတုၤလၢသဝီပူၤတနံၤညါနီၤ, ယက့ၤသဝီပူၤတုၤလၢ တဘျုးသီဖဲ ဆိကမိၣ်သးတနံၤညါယက့ၤတုၤလၢသဝီမး, OK နီၤ, ဒ်လဲၣ်လီၤထံၣ်လိာ်သးလၢ တၢ်ဆၢကတီၢ်မ့ၢ်အိၣ်ဖီတ့ၢ်အီၤနီၤ, မ့မ့ၢ်ဒ် ဖီမ့ၢ်ချုးမ့ၢ်တဒၣ်အီၤဒ် မၤတဘၣ်ယံၤမးနီၤ, မုၢ်ဟါမုၢ်မ့ၢ်ဟါလီၤ, ဒီးတၢ်ဆၢကတီၢ်ဒ်အိၣ်ဒံးဖးအါဒံး, နဘၣ်က့ၤအီၤဒ်ယံာ်တစဲးဖိနီၤ, ဘၣ်က့ၤဖးယံာ်ဖိဒံး, OK, ထံၣ်လိာ်သးလၢခဲမးနီၤ.